တနံၤညါအံၤန့ၣ် ကဲဝဲဒၣ်မုၢ်ဘူၣ်နံၤ, မုၢ်ဘူၣ်နံၤကလီၤဝါကိးလၢ Saturday, လၢအမ့ၢ်ဝဲဒၣ်လါ 7 ထီၣ်ဝဲဒၣ် 5 သီ, 2764, ဒီးလၢ Gregorian အဝဲအနံၣ်ဂီၢ်ဒုန့ၣ် အနံၣ်လံာ်နံၣ်လံာ်လါဂီၢ်ဒုန့ၣ် လါမ့ၤထီၣ်ဝဲ 5, လါမ့ၤ 31 သီ 2025 မ့ၢ်နီၤ, တနံၤညါလါမ့ၤလၢာ်မ့ၢ်နီၤ. အဝဲန့ၣ်ကတဲပၠးသုဘၣ်ဃးလၢပှၤကညီတၢ်အိၣ်သးမ့ၢ်နီၤ. ပှၤကညီဒု မ့မ့ၢ်လၢကထီၣ်ဒုးဝဲဒၣ်လၢ ကထီၣ်ဒုးဝဲဒၣ်တုၤလၢကထီၣ်န့ၢ်နေပြည်တော်အဂီၢ်ဒု တၢ်အိၣ်သးဒု ပတဲလဲၣ် အိၣ်ဒံးတကၠိဖိဒံး ပတဲလဲၣ် အတဖျါဘၣ်. ဘၣ်ဆၣ်နာ်က့န့ၣ်အီၤဒုန့ၣ် တၢ်လၢပှၤကညီအီၤဒုန့ၣ် ယကွၢ်လၢတၢ်အိၣ်သးဖီခိၣ်ဒီးတချုးလၢပယီၤကဒဲကဒဲ ဘၣ်ဂီၢ်ဖီဒ့ဒံးဘၣ် ခါဆၢကတီၢ်ခဲအံၤန့ၣ် ခဲခဲန့ၣ် တၢ်လီၢ်လၢအဒိဖဲတကုာ်မ့ၢ်ဧါနီၤ, တၢ်လီၢ်ဖဲတကုာ်န့ၣ် ဖဲတကုာ်န့ၣ် ပှၤကညီပၢတဘၣ်မ့ၢ်န့ၢ်မ့ၢ်လၢာ်န့ၣ် ပှၤကညီန့ၣ် ပတဲလဲၣ် အမၤဝဲ အတၢ်က့ၤဘျ့က့ၤဖိဒီဒူၣ်လံမး, ခီမီန့ၣ် နဝံၣ်ဆၢသးန့ၢ်ကဒးလံမး, မ့ၢ်ပၢဘၣ်ဖဲတၢ်တကုာ်မး. အဃိန့ၣ်ဒီး မ့ၢ်ကွၢ်လၢတၢ်အိၣ်သးခဲခဲအီၤဒုန့ၣ် ပယီၤသုးအတၢ်လီၢ်ဒုန့ၣ် ဝဲလၢဝဲဒၣ် ဖဲဖဲန့ၣ် လူၢ်ပျဲၢ်န့ၣ်အိၣ်ဖဲအံၤထံဧါ, အဝဲဒၣ်လူၢ်ပျဲၢ်န့ၣ်အိၣ်ဖဲအံၤ, ဒီးနမ့ၢ်ကွၢ်လၢဃီဒုန့ၣ် မဲၢ်တဝီန့ၣ် အိၣ်ဝဲဒၣ်လၢလၢညါထံဧါ, မဲၢ်တဝီအိၣ်လၢဂၤ, မဲၢ်တဝီအိၣ်လၢန့ၣ်, အဝဲမဲၢ်တဝီအိၣ်လၢန့ၣ် ယကပျးန့ၢ်သုလၢ မဲၢ်တဝီန့ၣ်, မဲၢ်တဝီန့ၣ်အိၣ်ဝဲလၢအံၤမးနီၤ, မဲၢ်တဝီလၢအံၤ. အဃိန့ၣ် လူၢ်ပျဲၢ်န့ၣ် အိၣ်ဝဲလီၤကဒါလၢဒံး, လူၢ်ပျဲၢ်န့ၣ်အိၣ်ဝဲကဒါလၢအံၤ. အဃိန့ၣ်ဒီး အဝဲလၢအပူၤကွံာ်န့ၣ် ပှၤထီၣ်န့ၢ်ဝဲဒၣ်ချၢၣ်ဒ့န့ၣ်အိၣ်ဖဲဒၣ်, ကျီၢ်ကတံာ်, ကျီၢ်ကတံာ်န့ၣ်အိၣ်ဖဲအံၤ, ကျီၢ်ကတံာ်န့ၣ်အိၣ်ဖဲအံၤ, အဝဲန့ၣ် တၢ်ကြဲၢ်န့ၣ်အိၣ်ဖဲအံၤ, တၢ်ကြဲၢ်နံၤအိၣ်ဖဲအံၤ, အဝဲနမ့ၢ်ကွၢ်ဖဲဒၣ်, အဝဲဖျါလၢကၠီပျီလီၤ. အဃိန့ၣ်ဒီး ပှၤဟဲထီၣ်ဝဲဒၣ်အဒိစှၤကတၢၢ်န့ၣ်, အစှၤကတၢၢ်န့ၣ် ပှၤကညီတၢ်အိၣ်သးန့ၣ် တၢ်ဒုးဒုးပှၤကဒုးဝဲဒ်လဲၣ်ဒုး ပတဲတဘၣ်မး ဝဲဒုးတမ့ၢ်ပှၤဒုးတၢ်ဖိနာ်က့န့ၣ်, လၢတၢ်အိၣ်သးဖီခိၣ်ဝဲအံၤန့ၣ် ပှၤကညီခဲခဲန့ၣ် ပှၤကညီဖိန့ၣ် မ့ၢ်ဃူဒီးမ့ၢ်မၤတပှၢ်တၢၢ်န့ၣ် ဃိၣ်လီၤကျိနံၤ ဃိၣ်လီၤကျိဟဲလီၤဖဲ ဃိၣ်လီၤကျိဟဲလီၤဖဲဖဲအံၤန့ၣ်, ဃိၣ်လီၤကျိဝၣ်ခီလ့တပၤန့ၣ် ဟံးန့ၢ်ဝဲမ့ၢ်န့ၢ်လၢကၠီပျီမ့ၢ်ပၢဘၣ်ဝဲန့ၣ်, အဝဲန့ၣ် တၢ်အိၣ်သးန့ၣ် ဂ့ၤလံ. ဒီးပမ့ၢ်ကွၢ်က့ၤလၢပယီၤအီၤဒုန့ၣ် ခဲခဲအီၤဒုန့ၣ် အဒိပှၤထီၣ်ဖးမ့ၢ်န့ၢ်န့ၣ်ဖဲန့ၣ်, ပှၤထီၣ်ဖးဖးမ့ၢ်န့ၢ်န့ၣ်, အဝဲန့ၣ်ပယီၤသုးတၢ်လီၢ်ဖးဒိၣ်န့ၣ်အိၣ်ဖဲမီၣ်လမၠဲၣ်န့ၣ်, အဝဲန့ၣ်မီၣ်လမၠဲၣ်န့ၣ် အိၣ်ဘၣ်တၢ်လီၢ်တမုာ်အါလီၤ. အဝဲန့ၣ်ပှၤထီၣ်ပယီၤဖးန့ၣ် ပှၤထီၣ်မ့ၢ်န့ၢ်လၢမီၣ်လမၠဲၣ်နာ်က့န့ၣ် အိၣ်ဘၣ်တမုာ်အါမ့ၢ်လဲၣ်, ပယီၤန့ၣ်ကဘၣ်ဟဲက့ၤဝဲလၢပီၣ်လဲၣ်ပူၤတပၤလီၤလၢပီၣ်လဲၣ်ပူၤ. အဃိန့ၣ်လၢပီၣ်လဲၣ်ပူၤအီၤဒုန့ၣ် ပှၤလ့ထီၣ်လ့ဒိးတညီအါဘၣ်. ဒ်သိးလၢမူခိၣ်ကလံၤသီၣ်ဂီၤက့ၤ, ဘျီဒုလီၤဆီဒၣ်လၢတၢ်စူၤခါန့ၣ်, နလ့ထီၣ်လ့ဒိးန့ၣ် လၢပီၣ်လဲၣ်ပူၤတပၤန့ၣ် လီၤပျံၤမး, အဝဲဒၣ်ဘၣ်ဃးလၢထံဖိန့ၣ်. အဃိန့ၣ် ပှၤကညီန့ၣ် အထီၣ်ဟံးန့ၢ်ဝဲတၢ်လီၢ်တဖၣ်မ့ၢ်န့ၢ်မ့ၢ်လၢာ်န့ၣ်, အန့ၢ်မ့ၢ်န့ၢ်လၢာ်န့ၣ် ခီမီန့ၣ် အဝဲ လၢခါဆူညါအဂီၢ်န့ၣ် တၢ်ဂ့ၢ်ကီတအိၣ်လၢၤဘၣ်. ခီမီန့ၣ် တၢ်စုကဝဲၤန့ၣ် နပှ့ၤလၢထံဂၤကီၢ်ဂၤန့ၣ်ညီလီၤမး, နပှ့ၤလၢမလ့ၡါဂ့ၤ လၢစ့ၣ်ကပီၤဂ့ၤန့ၣ် ပှ့ၤလၢအံၤ, နပှ့ၤလၢထံဂၤကီၢ်ဂၤဒၣ်လဲာ် နပှ့ၤညီန့ၣ်မး အဝဲန့ၣ်, အဝဲဒၣ်လဲၤယၤန့ၣ်မး. အဃိန့ၣ်ဒီး မ့မ့ၢ်လၢနကထီၣ်န့ၢ်ဝဲလၢနေပြည်တော်အဂီၢ်ဒီး တၢ်အိၣ်သးန့ၣ်ဒုး ဖးကီညါမး တၢ်အိၣ်သးန့ၣ် ကထီၣ်န့ၢ်နေပြည်တော်န့ၣ်, မ့ၢ်တၢ်လၢအညီကါက့ၤဘၣ် အဝဲန့ၣ်နကွၢ်ဖျါလီၤ, အံၤထီၣ်န့ၢ်နေပြည်တော်. နဲဂီၢ်ဒုဒီး ခဲခဲအံၤဒု ခီဖျိရခၢၣ်အီၤဒု ဝဲမၤဝဲန့ၢ်တၢ်လီၢ်န့ၣ် ဘူးကလၢာ်လံရခၢၣ်ဖဲ, မ့ၢ်ဧါ, လီၢ်ခံကဲးမးလီၢ်ခံကဲး အယဲသိးရခၢၣ်န့ၣ်, ရခၢၣ်န့ၣ် တၢ်လီၢ်ဖဲအံၤန့ၣ်, ရခၢၣ်န့ၣ် မၤန့ၢ်က့ၤတၢ်လီၢ်ဖဲအံၤန့ၣ် ဘူးကလ့ဘူးကလ့လၢာ်လံဖဲန့ၣ်, ရခၢၣ်န့ၣ်ဖဲန့ၣ်မ့ၢ်ဧါ, အဝဲဆ့ညီန့ၣ်အိၣ်ဝဲဖဲတၢ်တကွဲးန့ၣ် ဆ့ညီဖဲ, အဃိန့ၣ်ဒီး ပှၤကွၢ်ဒီးမ့ၢ်ဒုးဖှိၣ်ဝဲဒၣ်ပယီၤဒီး ခီမီန့ၣ် ပယီၤန့ၣ် ကဘၣ်ဆှၢဝဲအသုးန့ၣ်ကီမး, ကဘၣ်ဆှၢထီၣ်ဆှၢလီၤဝဲန့ၣ် အဝဲလူၤတၢ်မၤစၢၤတန့ၢ်ဘၣ်. မ့ၢ်လီၤဒီးပယီၤန့ၣ် အဝဲဟံးဃာ်ဝဲဒၣ်ဒ်သိးဝ့ၢ်တကူၣ်, အဝဲဒၣ် နေပြည်တော်, တၢ်လီၢ်လၢမန္တလေး, အဝဲတၢ်လီၢ်လၢအဒိၣ်ဒိၣ်, ပယီၤန့ၣ်ခဲခဲန့ၣ် အဝဲကးက့ၤဝဲဒၣ်လၢဝ့ၢ်လီၤမး, ဝ့ၢ်လၢအဒိၣ်ဒိၣ်ရၢန့ၣ်ဟီဒုန့ၣ် အဝဲတအဲၣ်ဒိးလၢကလီၤဘၣ်. အဃိန့ၣ်ဒီး ဘၣ်ဆၣ်သနာ်က့န့ၣ် ခီဖျိလၢပယီၤသုးန့ၣ် အဝဲပၢဘၣ်ဝ့ၢ်, ပၢဘၣ်ဝ့ၢ်ခိၣ်နေပြည်တော်အဃိဒီး တၢ်စိတၢ်ကမီၤအိၣ်လၢစုပူၤလီၤ. တမံၤတမံၤတၢ်စိတၢ်ကမီၤအိၣ်စုပူၤလီၤ. ပှၤလၢအမ့ၢ်တဲဝဲဒၣ်ကဒုးပျိးဝဲသုးမီၤစိရိၤ အကဒုးလီၤပှၤသုးမီၤစိရိၤန့ၣ် အကဘၣ်ဒုးဝဲဒၣ် ကဘၣ်ထီၣ်န့ၢ်ပၢဘၣ်နေပြည်တော်မးလီၤတၢ်န့ၣ်, ပတဲမးလၢလၢထီၣ်ပှဲၤထီၣ်, အမ့ၢ်တပၢဘၣ်နေပြည်တော်ဘၣ်န့ၣ် တၢ်လီၤဆီတအိၣ်နီတမံၤဘၣ်မး. အဝဲန့ၣ် ပှၤလၢအပၢ ပှၤလၢအကဒုးလီၤပှၤသုးမီၤစိရိၤဒူၣ်န့ၣ် ပှၤလၢအကဆီတလဲဝဲဒၣ်ကီၢ်ပယီၤလၢ အဝဲ federal ကစၢ်တဒူၣ်န့ၣ်မး. အမ့ၢ်တပၢဘၣ်, အမ့ၢ်တပၢဘၣ်ဝဲဒၣ်နေပြည်တော်ဘၣ်န့ၣ် တၢ်ဆီတလဲအိၣ်တညီဘၣ်. အဝဲန့ၣ် ပဘၣ်နၢ်ပၢၢ်တခါန့ၣ်, နာ်က့အီၤဒု နမ့မ့ၢ်လၢ နမ့ၢ်ဒုးတၢ်ယဲသိးလၢ နမ့တမ့ၢ်လၢနပာ်သးလၢနကပၢဝဲနေပြည်တော်ဘၣ်ဒု ခီမီအစှၤကတၢၢ် နမ့ၢ်ဟံးဃာ်က့ၤဝဲနတၢ်လီၢ်သ့ၣ်တဖၣ်မ့ၢ်န့ၢ်ဒီး ခီမီန့ၣ် နဝံၣ်ဆၢထီၣ်သးဂၤ လၢခါဆူညါအဂီၢ်မ့ၢ်ဂ့ၤန့ၣ် မၤကသ့ဒီဒူၣ်ညါမး. အဃိန့ၣ် နမ့ၢ်ပၢဝဲတၢ်လီၢ်မ့ၢ်အါလီၤဒုဒီး လၢတၢ် ခီမီလၢကျိၣ်လၢစ့ တၢ်ဟဲနုာ်မ့ၢ်ဂ့ၤ လၢနကဝံၣ်ဆၢထီၣ်သးမ့ၢ်ဂ့ၤ ကိးလီၤဝဲန့ၣ် မၤသ့ဒီဒူၣ်မး အဒိဖဲတၢ်ဒိ ကစၢ်သးလၢဝးခဲခဲန့ၣ် ဝးဖဲန့ၣ် ပကထံၣ်ဝဲဒၣ်ဝးန့ၣ်ခဲခဲန့ၣ် မၤတၢ်ပျုၢ်တၢ်ခးဒီးပယီၤနာ်က့ ဘၣ်ဆၣ်သနာ်က့ ဝံၣ်ဆၢထီၣ်သးလဲၣ်ကိၢ်လီၤ. မၤဂ့ၤထီၣ်သုးမုၢ်သံၣ်ဘိ မၤဂ့ၤထီၣ်အတၢ်ဖိတၢ်လံၤ ဝဲဒၣ် မၤဝဲဒၣ်ခဲလၢာ်လီၤဝးန့ၣ် တၢ်လၢအိၣ်ဒီးတၢ်လၢသ့ၣ်တလီၤန့ၣ် ကျဲးစၢးဝဲလဲၣ်ကိၢ်လီၤဝးန့ၣ် နမ့ၢ်ကွၢ်လၢ UWSA ဝးန့ၣ် အဝဲဝးန့ၣ် မၤဝဲဒၣ်လၢအဂ့ၤကတၢၢ်လီၤ. အဝဲန့ၣ်မ့ၢ်ဒၣ်ဝး ဝးန့ၣ် မၤတၢ်မုာ်တၢ်ခုၣ်ဒီးပယီၤနာ်က့ ကူၣ်ဝဲလဲၤကိၢ်လီၤ. နကွၢ်လၢကါတခိၣ်တခိၣ်သုးကါန့ၣ် ရဲၣ်လီၤသးအံၤ အဝဲန့ၣ် မၤတၢ်ပျုၢ်တၢ်ခးဒီးပယီၤနာ်က့ မၤဂ့ၤထီၣ်ဂံၢ်ဘါ မၤဂ့ၤထီၣ်တၢ်စုကဝဲၤလီၤ. ပတဲလဲၣ် တဆှီနီထံၣ်ဘၣ် တၢ်လီၢ်နာ်က့ မၤလဲၢ်တၢ်ယုၢ်လီၤ. ခဲခဲအံၤဒီးပကွၢ်န့ၣ် အဝဲတဒုးဒီးပယီၤဘၣ်. အဝဲမၤသကိးဒီးပယီၤနာ်က့ ပှၤလၢအနီၢ်ဆံးရၢန့ၣ် အဝဲဟံးန့ၢ်ဝဲတၢ်လီၢ်တၢ်ကျဲလီၤ. ယသိးလၢယိၤဒိၣ်တၢ်လီၢ်န့ၣ် ကဲထီၣ်က့ၤ ဝးတၢ်လီၢ်ဖးအါလံမး အဝဲမၤယဲန့ၣ်မး ဝးအီၤဒုးမၤယဲန့ၣ် ခီမီဝးတၢ်တီၢ်န့ၣ် ပနၢ်ပၢၢ်လီၤ. ခီမီန့ၣ် တၢတပတီၢ်န့ၣ် အဝဲမၤ အဝဲဘျဲခုၣ်ဘျဲကဘၣ်သးဒီးပယီၤ ဝံၤလီၤန့ၣ် အဝဲမၤလဲၢ်ထီၣ်တၢ်လီၢ်တၢ်ကျဲလီၤဒီး မၤအါထီၣ်သုးမုၢ်သံၣ်ဘိမး. အဝဲန့ၣ်ဝးတၢ်န့ၣ်လီၤ. တုၤလၢအတၢ်လီၢ်တၢ်ကျဲမ့ၢ်န့ၢ် မ့ၢ်ဘၣ်ဂီၢ်ထီၣ်လံ အသုးမုၢ်သံၣ်ဘိမ့ၢ်ဘၣ် မ့ၢ်ကကနးနး မ့ၢ်ထီၣ်ဘးလံဘျီန့ၣ် အဝဲန့ၣ်အီၤဒုးန့ၣ် အလီၢ်မ့ၢ်ဘၣ်လၢမ့ၢ်ဘၣ်တဲဒီး အဝဲဒၣ်န့ၣ်ပံၤဒီးတဲလီၤ. တဲမ့ၢ်တန့ၢ်ဘၣ် လီၢ်မ့ၢ်ဘၣ်ဒုးဒီးအဝဲကဒုးလီၤ. အတၢ်တီၢ်ပာ်န့ၣ်ယန့ၣ်လီၤဝးန့ၣ် ခီမီအဝဲကအဲၣ်မၤကလဲၤဝဲလၢထံသဘျ့ကီၢ်သဘျ့ဧါ, အကမၤဝဲဒၣ်လၢ အကမၤပတီၢ်ပတုာ်ဝဲလၢကိးဒီး ဟီၣ်ကဝီၤနီၢ်ကစၢ်တၢ်ပၢလီၤသး အကမၤပတီၢ်ပတုာ်ထဲပတဲတဘၣ်ဘၣ်. ခဲခဲဒုးအဝဲတဲဝဲဒၣ်လၢဝးန့ၣ် ကဘၣ်အိၣ်ဒီးကစၢ်ကီၢ်စဲၣ်တဘ့ၣ်မး, ကစၢ်ကီၢ်စဲၣ်တဘ့ၣ်န့ၣ် ကဘၣ်မ့ၢ်စ့ၢ်ကီးဝဲဒၣ်လၢကိးဝဲဒၣ်လၢ autonomy န့ၣ်, ကီၢ်စဲၣ်တဘ့ၣ်လၢကဘၣ်မ့ၢ်လၢနီၢ်ကစၢ်တၢ်ပၢလီၤသး ဟီၣ်ကဝီၤနီၢ်ကစၢ်တၢ်ပၢလီၤသး ကလီကိးလၢ autonomy မး, ကိးလၢ autonomy states မးနီၤ, တမ့ၢ် federal ဘၣ်မးနီၤ, federal တမ့ၢ် federal ဘၣ်, အဝဲန့ၣ်ဝးတၢ်ဃ့ထီၣ်န့ၣ်တမ့ၢ် federal ဘၣ်, တမ့ၢ်လၢတၢ်အိၣ်ဃုာ်အီၣ်ဃုာ်ဒီးပယီၤ, ပယီၤလၢနကဘၣ်ပာ်လီၤတၢ်စုကဝဲၤမ့ၢ်ဂ့ၤတအိၣ်ဘၣ်, ခီမီဒုး တၢ်လၢ autonomy န့ၣ် အိၣ်လၢကီၢ်ပယီၤပူၤဘၣ်နာ်က့ ကစၢ်ကပၢလီၤသးခဲလၢာ်လီၤ, အဝဲန့ၣ် autonomy မးနီၤ, တမ့ၢ် federal ဘၣ်, အဝဲန့ၣ် တၢ်လၢ federal န့ၣ် လီၤဆီဒၣ်လၢနသုးတအိၣ်သ့အါတက့ၢ် နဘၣ်ပာ်တၢ်စုကဝဲၤဘၣ်, အဃိန့ၣ် ဝးဒီးအဝဲတပာ်တၢ်စုကဝဲၤဘၣ်, ကဲဝဲဒၣ် autonomy လၢ ဟီၣ်ကဝီၤနီၢ်ကစၢ်တၢ်ပၢလီၤသး အိၣ်ဒီးကစၢ်တၢ်စုကဝဲၤဒၣ်ဝဲလၢစုပူၤ ပယီၤမၤလၢအကျိာ် အဝဲမၤလၢအကျိာ်, နာ်က့ဒၣ်ကဟံးဝဲပယီၤ passport, အကဟံးဝဲပယီၤခိၣ်ဂီၤ, ဘၣ်ဆၣ်သနာ်က့ဒီး အကစၢ်တၢ်လီၢ်ဒီးပယီၤလဲၤနုာ်တန့ၢ်ဘၣ်, ပယီၤမ့ၢ်လဲၤနုာ် ပယီၤကဘၣ်ဃ့ခွဲး, အဝဲန့ၣ် ပယီၤမ့ၢ်ဘၣ်သးလဲၤကစၢ်မၤဖးဖဲသးတသ့ဘၣ် ဝးန့ၣ်မးယါန့ၣ်, ခီမီပယီၤလဲၤ ပယီၤမ့ၢ်တဃ့ခွဲးဘၣ်နာ်က့ ပယီၤမ့ၢ်တဃ့ခွဲးဒီးဝဲယါလီၤ, အတၢ်အိၣ်သးန့ၣ်လဲၤယါန့ၣ်မးဝး ဒီးအဝဲန့ၣ်ဝးမၤတၢ်မၤမး, အဃိန့ၣ် ဝဲဒၣ်ပှၤကညီဒီးအိၣ်လၢတၢ်အိၣ်သးခဲဒုး ခီဖျိလၢ ပတၢ်လီၢ်တၢ်ကျဲတအိၣ်ဘၣ်ဒီး တၢ်ဂံၢ်စၢ်ဘါစၢ်အဃိဒီး ပှၤ ပတဲလဲၣ် ပှၤကျဲးစၢးဟံးက့ၤတၢ်လီၢ်တၢ်ကျဲဒုး ဟံးဝဲန့ၣ်မး, လၢကီၢ်ဆၢကီၢ်ဆၢဒုးပတဲမး, နလၢခူလူဝ့ၢ်အီၤဒုးတန့ၢ်ဒံးဘၣ်, အဒိပူၤကွံာ်အသး ပှၤလဲၤထီၣ်န့ၢ်ဝဲဒၣ်တၢ်လီၢ် တၢ်က့ၣ်က့ၣ်တက့ၢ်န့ၣ် အအံၤန့ၣ် အဝဲတၢ်က့ၣ်က့ၣ်တက့ၢ်န့ၣ် အဖဲန့ၣ် ကနဲလ့အိၣ်ဖဲဒံး ကနဲလ့, အဝဲန့ၣ် ဝီၤလ့လ့န့ၣ် ပယီၤသုးအိၣ်ဒံး, အဝဲန့ၣ် ကွၢ်လၢသုးနၢ်ဝဲကွၢ်လၢပှၤတဲလၢ တၢ်ကစီၣ်ဝဲ ယူကလံၣ်စူကလံၣ်န့ၣ် အိၣ်လၢအံၤဒံး, အဃိန့ၣ် တၢ်လီၢ်တခါန့ၣ် ဟံးန့ၢ်ဝဲမ့ၢ်န့ၢ်ပှၤကညီဟံးက့ၤန့ၢ်မ့ၢ်လၢာ်န့ၣ် အဝဲန့ၣ်ဝံၣ်အသးသ့တစဲးတမှဲးမ့ၢ်ဧါ, အဃိန့ၣ်ဒီး ယကပျးသုတၢ်လီၢ်ယသးလၢပှၤလဲၤထီၣ်ဝဲဒၣ် ထိကၠိ ထိကၠိလၢပယီၤစံၣ်ဖျိးဝဲဒၣ်န့ၣ် ပယီၤတူၢ်တန့ၢ်ဘၣ်န့ၣ်, ထိကၠိန့ၣ်အိၣ်လၢ ပျးသုလၢထိကၠိ, အအံၤထိကၠိန့ၣ်အိၣ်လၢဒံး, အအံၤထိကၠိအံၤ, အဃိန့ၣ် ထိကၠိန့ၣ် အထိကၠိဒီး ပယီၤဟဲလီၤအိၣ်ဝဲဒၣ်လၢထိကၠိလၢန့ၣ်, အန့ၣ်ပှၤဟဲထီၣ်လၢကနဲလ့အိၣ်လၢဒီး ပယီၤသုးကနဲလ့တၢ်လီၢ်အိၣ်လၢန့ၣ်, တုၤလၢကနဲလ့ဝဲမ့ၢ်လီၤလီၤန့ၣ် ပယီၤသုးအိၣ်လၢထိကၠိရၢနာ်က့န့ၣ် အလီၢ်ခံန့ၣ်ပံးသးလံန့ၣ် ပံးလံအဃိန့ၣ် ပယီၤသုးဝဲဒၣ်န့ၣ် အဝဲထွဲလီၤ, အိၣ်ဝဲတန့ၢ်အဃိန့ၣ် ပှၤကညီတၢ်ဒုးတၢ်ယၤတၢ် strategy ဒုး အလဲၤဒ်သိးဒီး တဲလၢပသ့ၣ်ညါမး, ခီမီန့ၣ် တၢ်တဒူၣ်အံၤန့ၣ် ပယီၤလၢသ့ၣ်ညါလီၤ ဘၣ်ဆၣ်သနာ်က့ တဘျီတခီၣ်န့ၣ် တၢ်ဒုးတၢ်ယၤန့ၣ် နသ့ၣ်ညါနာ်က့နမၤတဘၣ်ဘၣ်မး, နသ့ၣ်ညါနာ်က့နမၤတန့ၢ်ဘၣ်တၢ်, ခီမီလၢခီဖျိနဂံၢ်နဘါတအိၣ်ဘၣ်မး, ခဲကဲပယီၤန့ၣ် တၢ်ဂ့ၢ်ကီအိၣ်လၢ အလူၤထီၣ်လိာ်သးပှၤတန့ၢ်ဘၣ်, ခီမီန့ၣ် ပှၤဒုးအီၤကပာ်အါဆူအါ, ပှၤဒုးအီၤဝးဝးအဃိန့ၣ်ဒီး ကဲထီၣ်တၢ်ဂ့ၢ်ကီလၢအဂီၢ်မး, အဃိန့ၣ်ဒီး မ့မ့ၢ်တၢ်ဖးဒိၣ်တကွ့ဒုး ထီၣ်က့ၤဝဲမ့ၢ်န့ၢ်ဒုး န့ၢ်ဝဲမ့ၢ်လၢာ်ဒုး အကကဲထီၣ် တၢ်လီၢ်တခါလၢ အဝဲန့ၣ် ယဆိကမိၣ်ခါဆူညါန့ၣ် အဒိၣ်ဒၣ်လီၤ ပှၤကညီထီၣ်က့ၤဝဲန့ၢ်မ့ၢ်လၢာ်ဒီး မ့ၢ်မၤတၢ်နၢ်ပၢၢ်မ့ၢ်န့ၢ်န့ၣ် အဝဲကဘၣ်ဒုးတ့ၢ်ဝဲဖဲအံၤမး, မၤတဲာ်ဖြးဖဲအံၤန့ၣ် အဝဲန့ၣ် နမၤထီၣ်တၢ်လီၢ်ဖဲသ့လီၤမး, မၤလီၤဆီလီၤ ခူၣ်လီၤထံဘီတဲာ်ဖြးဖဲဖဲအံၤန့ၣ်, အဝဲန့ၣ် ကစၢၢ်ကျါအိၣ်ဖဲန့ၣ် ဆီလီၤသုးတဲာ်ဖြးဖဲအံၤန့ၣ်, အိၣ်ခိးဖဲအံၤန့ၣ်, အဝဲဒုးန့ၣ် ခီမီတၢ်လီၢ်လၢအဂီၢ်ဒုး နမၤသဘျ့လီၤဒံး, နသဘျ့လီၤဒုး နမၤတၢ်သ့ဒီဒူၣ်လီၤ, အဒိဖဲကစၢၢ်ကျါကျိကျါဖဲရၢၢ်န့ၣ်ဝဲန့ၣ် နကအဲၣ်ဒိးတ့တၢ်စုကဝဲၤ နကအဲၣ်ဒိးမၤတၢ်သ့ဒီဒူၣ်, မ့ၢ်ဘျီဒုးတၢ်လီၢ်လၢ တၢ်လီၢ်လၢအဝဲဒၣ် ပမ့ၢ်ကွၢ်က့ၤတၢ်လီၢ်လၢ အဝဲအိၣ်ဒၣ်လၢသုးက့ဃုမး, တၢ်လီၢ်လၢသုးက့ဃုန့ၣ် တၢ်လီၢ်အိၣ်တဘျုးတီၤညါမး, အဝဲတၢ်လီၢ်တတီၤဝဲ လၢသုးက့ဃုန့ၣ် တၢ်လီၢ်ဂ့ၤယါအိၣ်တတီၤ, ဒီးလၢသုးက့ယဲၢ်န့ၣ်အိၣ်တတီၤယဲ ပှၤမ့ၢ်တ့ဝဲဒၣ်တၢ်ဘံၣ်တၢ်ဘၢလီၢ်န့ၣ်မၤဝဲန့ၣ် ပှၤကညီတၢ်အိၣ်သးခဲခဲမးနီၤ, အဒိထီၣ်ဝဲတၢ်လီၢ်မ့ၢ်န့ၣ် မ့ၢ်လၢသုးက့ယဲၢ်တတီၤဒီးပယီၤတအိၣ်လၢၤဘၣ်, အဝဲမ့ၢ်အဲၣ်ဒိးမၤမၤဝဲန့ၣ်, ဒီးတၢ်လီၢ်ဒံးတကလုာ်အံၤန့ၣ် ပယီၤခးဝဲလၢကဘီယူၤကီး ပယီၤဘၣ်ကီနာ်က့သ့ၣ် ပယီၤဒီးဝဲ ကီခဲန့ၣ် အဝဲတခဲဒၣ်ဒိၣ်ဒိၣ်ဘၣ်ပယီၤန့ၣ် မ့ၢ်ခးလၢအဃိန့ၣ်ဒီး အဝဲမ့ၢ်ဒၣ်တၢ်ခွဲးတၢ်ယာ်တခါလၢပှၤကညီဖိကဘၣ်ဟံးန့ၢ်ဝဲ တၢ်လီၢ်တၢ်ကျဲဟံးန့ၢ်ဝဲတတီၤ ယသိးလၢထံခံ လၢပူၤကွံာ်ယကီးလၢ အဝဲထံခံယါဟံးန့ၢ်ကဒါဝဲန့ၣ်လံ, အဝဲန့ၣ်တၢ်လီၢ်လၢအရ့ဒိၣ်ရ့ဒိၣ်တဟံးဝဲန့ၣ်မ့ၢ်လၢာ်လီၤဒီးခါဆူညါန့ၣ် အဝဲမ့ၢ်ဆိကမိၣ်ကူၣ်ထီၣ်ဝဲတခါခါဒုးဒီး အဆဲးလဲၤဝဲသ့မး, နာ်က့ဒီးအထံရူၢ်ကီၢ်သဲးမ့ၢ်တဆီတလဲဘၣ်ဒီး အတၢ်န့ၣ်ဒုး အဆဲးလဲၤဝဲဆူညါန့ၣ် ဆဲးလဲၤတန့ၢ်ဘၣ်. မ့ၢ်ဝဲလဲၣ် ပမ့ၢ်ကွဲးက့ၤပျးကဒါသုတခါလီၤလၢပယီၤကီၢ် ခဲကဲဒီးသုထံၣ်ဧါ ယဝဲဒၣ်ယိၤဒီးပယီၤန့ၣ် အဝဲ sign ဝဲဒၣ်လၢကမၤဝဲဒၣ် gas ကထုးထီၣ်ဝဲ gas လၢပီၣ်လဲၣ်ပူၤမးနီၤ ပီၣ်လဲၣ်ပူၤန့ၣ် ဘၣ်မနုၤလၢယိၤန့ၣ် ဘၣ်လဲၤ sign ဝဲဒၣ်ဒီးပယီၤလဲၣ်န့ၣ် ပဒ်သိးယတဲထီဘိလီၤ တၢ်လၢပယီၤန့ၣ် ခီဖျိလၢတၢ်စိတၢ်ကမီၤပှၤ ခီဖျိဖါတံၢ်မ့ၢ်အီၤလဲၣ်န့ၣ် အဝဲပၢဘၣ်ဝဲဒၣ် နေပြည်တော် အဝဲပၢဘၣ် နေပြည်တော် အဃိန့ၣ်ဒီး ပၢဘၣ် နေပြည်တော် အဃိန့ၣ်ဒီး တၢ်စိတၢ်ကမီၤန့ၣ် အိၣ်လၢအစုပူၤလီၤ. နမ့ၢ်ကလဲၤမၤတၢ်တမံၤမံၤန့ၣ် နဘၣ်လဲၤလၢ နေပြည်တော် လီၤ. အခဲခဲန့ၣ် ပှၤလၢအဒုးပယီၤကိးဒူၣ်ဒဲးန့ၣ် ပှၤလၢအဒုးပယီၤကိးဒူၣ်ဒဲးန့ၣ် မ့တမ့ၢ်လၢအဒုးဝဲနၢၤဘၣ်, မ့တမ့ၢ်လၢအဒုးဝဲနၢၤဘၣ်, မ့တမ့ၢ်လၢအလဲၤပၢဘၣ်ဝဲ နေပြည်တော် ဘၣ်န့ၣ် ပှၤဒုးပယီၤကိးဒူၣ်ဒဲးန့ၣ် မ့တမ့ၢ်လၢအထီၣ် နေပြည်တော် န့ၢ်ဘၣ်န့ၣ် အကဘၣ်လဲၤတဲသကိးဒီး နေပြည်တော် ကိးဒူၣ်ဒဲးလီၤ. အမၤတဘၣ်နီတကၠိၢ်ဘၣ်. ဘၣ်မနုၤလဲၣ် ထံကီၢ်တၢ်စိတၢ်ကမီၤ, ထံကီၢ်အလံာ်ခိၣ်သ့ၣ်န့ၣ် ကီးလၢကီးလၢ sovereign title, ထံကီၢ်အလံာ်ခိၣ်သ့ၣ်, ထံကီၢ်တၢ်စိတၢ်ကမီၤ sovereign title, sovereign power အိၣ်ဝဲဒၣ်လၢ နေပြည်တော် အစုပူၤလီၤ. အဃိန့ၣ် ထံဂၤကီၢ်ဂၤမ့ၢ်အဲၣ်ဒိးမၤသကိးတၢ်ဒီးပယီၤန့ၣ် အဝဲကဘၣ်လဲၤလၢ နေပြည်တော် ယလီၤ. အဝဲမၤဒီးအဝဲလဲၤဝဲ နေပြည်တော် ဝံၤမးဒီး နေပြည်တော် မ့ၢ်ဟ့ၣ်ခွဲးမးဒီး မ့ၢ်ဘၣ်တဲသကိးကဒါဒီး အဒိပှၤက အဝဲပကညီမ့ၢ်ဂ့ၤ ယသး ပှၤလၢအဂၤတဲသကိးတဲသကိးဝဲသ့လီၤဝဲန့ၣ်, ခီမီန့ၣ် အဝဲန့ၣ်အလဲၤပိၢ်စၢ်န့ၣ် နာ်က့န့ၣ် ပှၤမ့ၢ်လဲၤအသးလၢထံသဘျ့ကီၢ်သဘျ့ အဒိအမ့ၢ်ဘိးဘၣ်ရၤလီၤထံသဘျ့ကီၢ်သဘျ့န့ၣ် ပှၤတလိၣ်လဲၤတဲခီဖျိ နေပြည်တော် ဘၣ်. အဒိပှၤကညီခဲခဲအံၤ ပှၤကညီမ့ၢ်န့ၢ်တၢ်လီၢ် အဒိတဲလီၤဃိၣ်လီၤကျိဝဲခဲတဲဖျး ယီၤတံၢ်န့ၢ်လံ, ယီၤတံၢ်န့ၢ်လံ နဘိးဘၣ်ရၤတၢ်သဘျ့, နဘိးဘၣ်တၢ်သဘျ့လီၤဒီး ဝ့ၢ်လၢနမ့ၢ်ပၢဘၣ်တဖျၢၣ်ဖျၢၣ်, အဒိတဝဲၢ်မ့ၢ်ဂ့ၤ အဒိ နမ့ၢ်အိၣ်ဝဲဒၣ်လၢ နမ့ၢ်သူၣ်ထီၣ်ဝဲနဝ့ၢ်ခိၣ်လၢတဝဲၢ်မ့ၢ်ဂ့ၤ, လၢနကပာ်ဝဲဒၣ်နဝ့ၢ်ခိၣ်လၢ အဝဲဒၣ်ဖးအလီၢ်န့ၣ် နပာ်လၢတဝဲၢ်ဝဲမ့ၢ်ဂ့ၤ, မ့ၢ်လီၤနကပာ်ဝဲဒၣ်နဝ့ၢ်ခိၣ်လၢတၢ်လီၢ်တတီၤတီၤမးနၤ လၢတၢ်လီၢ်လၢ အဝဲန့ၣ်ဒီး ပှၤခဲလၢာ်န့ၣ်အိၣ်လီၤ ပှၤတလိၣ်လဲၤလၢ နေပြည်တော် ဘၣ်. အဒိနမ့ၢ်ဘိးဘၣ်ရၤတၢ်သဘျ့ဝံၤလီၢ်ခံဘျီန့ၣ် နေပြည်တော် န့ၣ် အတၢ်စိတၢ်ကမီၤတအိၣ်လၢအစုပူၤဘၣ်. တၢ်စိတၢ်ကမီၤအိၣ်လၢနစုပူၤလီၤ. ဘၣ်ဆၣ်သနာ်က့ နေပြည်တော် န့ၣ် အဖျါဒံးလီၤလၢအပၢဘၣ်ဝဲလီၤ. ဘၣ်ဆၣ်သနာ်က့န့ၣ် အတၢ်စိတၢ်ကမီၤတအိၣ်ပှဲၤတုၤလၢအစုပူၤလၢၤဘၣ်. အဝဲန့ၣ်ထံဂၤကီၢ်ဂၤမ့ၢ်မၤတၢ်တမံၤန့ၣ် အတလိၣ်လဲၤတဲသကိးတၢ်ဒီး နေပြည်တော် ဘၣ်. အဂၤတမံၤဒီး အဒိယဲသိးလၢယတဲဝဲလၢအပူၤကွံာ်လီၤ. ယဲသိးလၢယတဲဝဲလၢအပူၤကွံာ်န့ၣ် အဒိ ဝဲပှၤကညီန့ၣ် မ့မ့ၢ်နကွၢ်လၢ 1947 န့ၣ် ပှၤကညီန့ၣ် အဝဲဒၣ် တၢ်ဆၢတဲာ်အဖီခိၣ်န့ၣ် ကီၢ်သူလ့ၤန့ၣ် အဝဲပၣ်ဃုာ်ဝဲလၢပသံၣ်သဲး ပၣ်ဃုာ်ဝဲလၢဝ့ၢ်လ့ၣ်နီၤ ပိၢ်စၢ်န့ၣ် လဲၤယၤကီၢ်သူလ့ၤန့ၣ် ပတဲလဲၤဝဲပိၢ်စၢ်လဲၤဝဲ ဝဲကွဲးဒၣ်တၢ်တဘၣ် ကမၤန့ၢ်အညီယါမး မတဲလဲၤယါမး လဲၤယါအံၤန့ၣ် လဲၤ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 လီၤဝဲဒၣ်တုၤလၢန့ၣ် အဒိနမ့ၢ်ဘိးဘၣ်ရၤထံသဘျ့ကီၢ်သဘျ့န့ၣ် ပိၢ်စၢ်လဲၤယါမ့ၢ်ဧါနီၤ နမ့ၢ်ဘိးဘၣ်ရၤထံသဘျ့ကီၢ်သဘျ့န့ၣ် တၢ်လီၢ်တလိၣ်လၢနဘိးဘၣ်ရၤထံသဘျ့ကီၢ်သဘျ့ ကိးလီၤကွၢ်လၢ define တၢ်လီၢ်တလိၣ်လၢန define ဝဲဒၣ်ဝဲန့ၣ် ကဲ territory လီၤန့ၣ် ထံဂၤကီၢ်ဂၤအဒိကီၢ်တဘ့ၣ်တဘ့ၣ်န့ၣ် မ့ၢ်ဟဲမၤဝဲမုၢ်ကျိၤဝဲၤကွာ်လၢတၢ်လီၢ်လၢန define ဒၣ်န့ၣ် အဝဲကဘၣ်တဲ အဝဲကတဲသကိးထဲ နေပြည်တော် တဲသကိးတသ့လၢၤဘၣ်. အဝဲကဘၣ်တဲသကိးစ့ၢ်ကီးနၤလီၤ. အဒိတၢ်လီၢ်လၢ ပတဲအဒိခဲခဲန့ၣ် ပှၤကညီမ့ၢ်ပၢဘၣ်ဝဲဒၣ်ဒိတၢ်တကုာ်အံၤ မၤလွဲလၢသီတခါ ပတဲဒၣ်ဒိမး ခဲဒဲခဲန့ၣ် တၢ်တက့န့ၣ် တၢ်တက့န့ၣ် ပှၤကညီပၢဘၣ်လၢကၠီပျီလံ ပၢဘၣ်လၢကၠီပျီလံ အဝဲန့ၣ် ပှၤကညီမ့ၢ်ပၢဘၣ်လၢကၠီပျီယါန့ၣ် တမံၤတမံၤဂ့ၤန့ၣ် ပှၤမ့ၢ်အဲၣ်ဒိးမၤမုၢ်ကျိၤဝဲၤကွာ် ပှၤတလိၣ်လၢတဲတပယီၤဘၣ် ဘၣ်မၤသ့လီၤ. အဒိမ့မ့ၢ်လၢတၢ်တက့ဟီန့ၣ် ပယီၤပၢဘၣ်ဝဲနၤဝဲ ပယီၤပၢဘၣ်ဝဲဒီး အဝဲဒၣ်န့ၣ် ပယီၤပၢဘၣ်အဃိန့ၣ်ဒီး ပှၤမ့ၢ်မၤမုၢ်ကျိၤဝဲၤကွာ်န့ၣ် ပှၤကဘၣ်ဟဲတဲဒီးနၤ ခီဖျိလၢနဘိးဘၣ်ရၤလၢနတဲဝဲလၢနတၢ်လီၢ် ခီဖျိနတဲဝဲဒၣ်လၢန sovereignty အဃိန့ၣ်ဒီး အဝဲန့ၣ် ပှၤမ့ၢ်ဟဲမၤမုၢ်ကျိၤဝဲၤကွာ်တဂၤတဂၤ ပှၤဘၣ်ဟဲတဲသကိးဒီးနၤ အဝဲန့ၣ် နအိၣ်ဝဲဒီးန right ဒီးပှၤဘၣ်တဲ တဲသကိးစ့ၢ်ကီးဒီးပယီၤမး ခီမီ နပၢအီၤတန့ၢ်ဘၣ်, နပၢအီၤတန့ၢ်ဘၣ်န့ၣ် အခီမီခီဖျိလၢပယီၤပၢဝဲန့ၢ် အလဲၤပိၢ်စါန့ၣ် နခီဖျိနတဲဝဲလၢနတၢ်အဃိန့ၣ်ဒီး ပှၤကမၤမုၢ်ကျိၤဝဲၤကွာ် ပဘၣ်တဲသကိးနၤက့, နတပၢဘၣ်န့ၣ် ပဘၣ်တဲသကိးနၤ တၢ်နတဲလၢနတၢ်ယါန့ၣ် အလဲၤယါန့ၣ်မး. အဃိန့ၣ်ဒီး မ့မ့ၢ်လၢနမ့ၢ်တဘိးဘၣ်တၢ်သဘျ့နီတမံၤဘၣ် နမ့ၢ်လဲၤလၢ federal ယါဒီး ကွၢ်တဲဝဲခဲခဲအံၤ လၢတၢ်အိၣ်ဖှိၣ်အဃိဒီးပယီၤန့ၣ် ထံဂၤကီၢ်ဂၤတလိၣ်ဟဲတဲသကိးဒီးနၤဘၣ်, ထံဂၤကီၢ်ဂၤတလိၣ်တဲသကိးဒီးနၤဘၣ်မး. ခီပညီကဲထီၣ်ဒီး တၢတပတီၢ်န့ၣ် ထံဂၤကီၢ်ဂၤန့ၣ် ကဘၣ်လဲၤဆိဝဲလၢ နေပြည်တော်, ကလဲၤလၢ နေပြည်တော် လီၤ. နေပြည်တော် မ့ၢ်တဲဝဲဒၣ် okay နကဟဲမၤမုၢ်ကျိၤဝဲၤကွာ်ဖဲတဝဲၢ်အံၤလီၤ, ဖဲမီၣ်လမၠဲၣ် နကဟဲမၤတကိး မုၢ်ကျိၤဝဲၤကွာ်တခါခါလီၤ. နာ်က့ဒုး တၢ်ဘံၣ်တၢ်ဘၢအဂီၢ်ဒုးလိၣ်လီၤအဃိန့ၣ်ဒီး ခီဖျိလၢပှၤပူထီၣ်လီတၢ်ကိးလၢ rebel, rebel ပှၤပူထီၣ်လီတၢ်အိၣ်အဃိန့ၣ်ဒီး နကဘၣ်လဲၤတဲသကိးစ့ၢ်ကီးဒီး rebel, မ့တမ့ၢ်ဘၣ်ဒီး rebel ဒၣ်န့ၣ် ပှၤကမၢဝဲဒၣ်, ပှၤကမၢဝဲဒၣ်ဟဲဝဲဒၣ်လၢ နေပြည်တော် ဒီးတဲသကိးယါယါန့ၣ်မး. အ rebel တဒူၣ်ဝဲတဒူၣ်ဝဲတဒ်သိးလီၤ. ခီမီကမၢဟဲလၢ နေပြည်တော် ဒီးမၤတဲသကိးဒၣ်ယါန့ၣ်မး. ခီမီလၢတၢ်မၤမုၢ်ကျိၤဝဲၤကွာ်န့ၣ် နအံၤဒုးဒီး ခဲခဲလၢတၢ်အိၣ်သးဖီခိၣ်ဒီး အဝဲဒၣ်ပမ့ၢ်ကွၢ်လၢပှၤကညီတၢ်အိၣ်သးဖီခိၣ်ဒီး ခဲပှၤကညီအိၣ်ဝဲဒၣ်လၢ territory control မ့ၢ်ဒီးအိၣ်ဝဲဒၣ်လၢ military ကိးဝဲဒၣ်လၢ military industrial complex ခီမီအိၣ်ဝဲဒၣ်လၢတၢ်ဒုးတၢ်ယၤဆၢကတီၢ်, အဝဲတၢ်ဒုးတၢ်ယၤဆၢကတီၢ်အီၤဒုးဒီး အဝဲလဲၤမ့ၢ်နာ်က့ကီၢ်ဒုးလၢ တၢ်ဒုးတၢ်ယၤမ့ၢ်လီၤကတြူာ်လီၤန့ၣ် ကက့ၤကဒါက့ၤလၢ peace industry complex မ့ၢ်က့ၤကဒါလၢတၢ်မုာ်တၢ်ခုၣ် အဝဲတၢ်မၤမုၢ်ကျိၤဝဲၤကွာ် တၢ်မုာ်တၢ်ခုၣ်အဂီၢ်ဒီး ပှၤကမၢဝဲဒၣ် နလဲၤတဲသကိးဒၣ်လၢ နေပြည်တော် လီၤ. အဒိမ့မ့ၢ်ပှၤမ့ၢ်ကဆၢထၢၣ်လၢကီၢ်ပယီၤ federal ဝဲအိၣ်ဃုာ်အီၣ်ဃုာ်န့ၣ်မး ခီမီ ထံကီၢ်တဘ့ၣ်န့ၣ် ထံကီၢ်တဘ့ၣ်န့ၣ် ဝ့ၢ်ခိၣ်တဖျၢၣ်သ့လီၤမး, အိၣ်ဝ့ၢ်ခိၣ်တဖျၢၣ်လီၤ. ထံကီၢ်တဘ့ၣ်န့ၣ် မၤထူရၤအိၣ်သ့တဂၤလီၤ. အဝဲပမၤနၢၤပၢၢ် အဃိန့ၣ်ဒီး ပှၤတၢ်ဟံး ထံကီၢ်တဘ့ၣ်နာ်က့န့ၣ် စီၤပၤအိၣ်သ့တဂၤလီၤ. အဃိန့ၣ် ပှၤလၢဟံးတၢ်စိတၢ်ကမီၤ အဒိၣ်ကတၢၢ်န့ၣ် အိၣ်ဒၣ်သ့တဒူၣ်လီၤ. အဂၤဒူၣ်န့ၣ် တၢ်စိတၢ်ကမီၤမ့ၢ်နၤဆံးအဃိန့ၣ်ဒီး နကဘၣ်လဲၤ နေပြည်တော် လီၤ. နာ်က့နမ့ၢ်လဲၤလၢထံသဘျ့ကီၢ်သဘျ့ နတလိၣ်လဲၤ နေပြည်တော် ဘၣ်. နမ့ၢ်ကွၢ်မ့ၢ်အလီၢ်မ့ၢ်အိၣ်လၢနဘၣ်တဲသကိးဒီးပယီၤ ပှၤတၢၢ်ဘၣ်သ့ၣ်ပှၤကမၢနလဲၤတဲသကိးလၢယိၤကီၢ်, မ့ၢ်ဝဲလၢထံကီၢ်တဘ့ၣ်ဘ့ၣ်လၢ သ့ၣ်ညါဘၣ်လၢနအဲၣ်ဒိးလဲၤတဲန့ၣ်မး အဝဲန့ၣ်ကဘၣ်လဲၤတဲသကိးလၢထံဂၤကီၢ်ဂၤ, နတလိၣ်လဲၤလၢ နေပြည်တော် မး. အဝဲတၢ်အိၣ်သးလဲၤယါန့ၣ် အဲၣ်ဒိးဟ့ၣ်ခီဟ့ၣ်နီၤသု တၢ်လီၤမး အဝဲဒၣ်မၤဝဲလဲၣ် ပထံၣ်ဝဲဒၣ်လၢပှၤ အဒိယါဒ်သိးလၢယကတဲပၠးသု အဒိယါဒ်သိးလၢယိၤဒီးပယီၤစဲဝဲဒၣ်ဘၣ်ဃးလၢ gas ကမၤဝဲဒၣ်မုၢ်ကျိၤဝဲၤကွာ်လၢ gas တခါအံၤန့ၣ် အဒိ ဖါတံၢ်မ့ၢ်အီၤလဲၤန့ၣ် အဝဲမ့ၢ်အိၣ်တအိၣ်ဂ့ၤန့ၣ် ပဒိၣ်မ့ၢ်ထီၣ်လၢဖုသ့ၣ်တဖၣ်န့ၣ် လၢခံသ့ၣ်တဖၣ်န့ၣ် အဝဲကစဲးမၤအီၣ်လၢတၢ်ဒူၣ်ဂ့ၤ မ့ၢ်လၢတၢ်ဒူၣ်တၢ်သ့ၣ်တဖၣ်န့ၣ် အကဲဝဲဒၣ်လၢတၢ်ထံကီၢ်တၢ်မၤမး တမ့ၢ်သုးတၢ်မၤဘၣ် ကဲထံကီၢ်တၢ်မၤအဃိန့ၣ်ဒီး အဒိဖါတံၢ်မ့ၢ်အီၤလဲၤမ့ၢ်စံၣ်လီၤ မ့ၢ်ထီၣ်လၢခံဒူၣ်ဒီး ပှၤကစဲးမၤကဒါဒီး အါတက့ၢ်လၢ ပှၤမ့ၢ်မၤဝဲဒၣ် contract ယါစဲးဝဲဒၣ်အနံၣ်အါမး အနံၣ်လၢကယၤညါဘၣ်တခါန့ၣ် အါတက့ၢ် 80 90 လၢန့ၣ်မး စဲးဝဲ နတၢ်တခါဒုး ယခုကွၢ်ဒုး ယတထံၣ်ဘၣ်မး မ့ၢ်အစဲးဝဲဒၣ်ပှဲၤနံၣ်ပှဲၤနံၣ်အီၤဒုး ယတထံၣ်ဘၣ်တခါ နဂီၢ်ဒုး အစဲးဝဲဒၣ်ဝံၤလံမး စဲးဝဲဒၣ်ဖဲလါ အဝဲစဲးဝဲဒၣ်ဖဲမဟါအံၤလီၤမးနီၤ ဖဲ လါမ့ၤပှဲၤသီလဲၣ် ဖဲကွဲးလီၤအိၣ်မးနီၤ ကွဲးလီၤအိၣ်ဝဲ အလံာ်မဲာ်ဖျၢၣ်ဒုးတဖျါဒိၣ်ဒိၣ်ဘၣ် အဝဲကွဲးလီၤဝဲ signing ceremony မးနီၤ signing ceremony န့ၣ် ကွဲးလီၤလၢလါမ့ၤ 29 သီ 2025 မး အဝဲစဲးဝဲဒၣ်မးနီၤ ဒီး It is hope to start အီၤ တဲဝဲဒၣ် အစဲးဝဲဘၣ်ဆၣ်နာ်က့ဒီး အဝဲ အတၢ်ဖံးတၢ်မၤန့ၣ် ကွဲးလီၤဖဲဖဲန့ၣ် အကစးထီၣ်ဝဲလၢ 2028 မးမးနီၤ 2028 န့ၣ် အဝဲတၢ်ဖံးတၢ်မၤကစးထီၣ် ဒီးခီမီန့ၣ် ကစးထီၣ် မ့ၢ်ဘၣ်ခူၣ်လီၤတၢၢ်ဧါ မ့ၢ်ဘၣ်မၤန့ၣ် ကစးထီၣ်မၤဝဲလီၤမး အဝဲန့ၣ်စဲးဝဲဒၣ်မးနီၤ အဃိန့ၣ်ဒီး တဘျီခီန့ၣ် ပှၤကညီဖိန့ၣ် ပပာ်ဒ့ၣ်ပာ်ကမၣ်ယိၤလီၤ ယိၤန့ၣ် ပာ်ဒ့ၣ်ကမၣ် ခီမီယိၤန့ၣ် ခီဖျိလၢကီၢ်ပယီၤန့ၣ် ကဲဝဲထံကီၢ်တဘ့ၣ်လၢ ခီဖျိလၢပယီၤမ့ၢ်အီၤလဲၤန့ၣ် ပၢဘၣ်ဝဲဝ့ၢ်ခိၣ်အဃိန့ၣ် ပဘၣ်လဲၤစဲးလၢအအိၣ်လီၤ အဃိန့ၣ်လၢအပူၤကွံာ်တဘျီ ပှၤထီၣ်တၢ်အိၣ်ဖှိၣ်လၢကီၤလၤဝါတဂၤလၢအလဲၤကဲဝဲဒၣ်ပယီၤ embassy အဝဲ Scott Mitchell တဂၤန့ၣ် အဝဲ ပှၤသံကွၢ်လၢတၢ်ဂ့ၢ်ခါန့ၣ် ပာ်အံၤမး ဘၣ်ဃးလၢတၢ်တိစၢၤမၤစၢၤမး အဝဲတဲမး ခီမီမ့တမ့ၢ်လၢနအိၣ်ဒီးနထံနကီၢ်ဘၣ်န့ၣ် တၢ်ခဲလၢာ်နကဘၣ်လဲၤလၢ နေပြည်တော် လီၤမး နထံနကီၢ်မ့ၢ်အိၣ်မးဒီး ပှၤကမၤသကိးဒီးနၤမး ခီမီ you need to have a state မး ပှၤသူတၢ်ကတိၤ state န့ၣ် တၢ်လၢတၢ်ကီၤလၤဝါတၢ်ကတိၤ state န့ၣ် ထံကီၢ်နာ်က့န့ၣ် state ယလီၤ ပဝဲဒၣ် ကီၢ်နာ်က့န့ၣ် state ယလီၤ တၢ်ကတိၤ ယသးလၢ ကီၢ်စဲၣ်နာ်က့န့ၣ် state ယလီၤ အဝဲဒၣ် ဟီၣ်ကဝီၤနာ်က့န့ၣ် ကိးလၢ state လီၤ အဃိန့ၣ် တၢ်ကတိၤတဖျၢၣ်န့ၣ် အဃိန့ၣ် ဒ်သိးလၢပှၤသူဝဲဖီခိၣ်န့ၣ် နဘၣ်ကနၣ်မး အဝဲသူဝဲယသးလၢ you need to have a state မး for international to အဝဲဒၣ် work with you မး အဝဲသူဝဲတၢ်ကတိၤယါန့ၣ်မးနီၤ ခီမီန့ၣ် ထံဂၤကီၢ်ဂၤကမၤသကိးနကသ့အဂီၢ်န့ၣ် နကဘၣ်နကစၢ်ထံကစၢ်ကီၢ်ဒၣ်ဝဲမး ခီမီခဲခဲလၢနစၢ်ထံကစၢ်ကီၢ်ဒၣ်ဝဲအဃိဒီး တၢ်ခဲလၢာ်န့ၣ် နကဘၣ်လဲၤမၤသကိးတၢ်ဒီး အဝဲဒၣ် အါတက့ၢ်န့ၣ် နဘၣ်လဲၤမၤသကိးဝဲဒၣ်ဒီး နေပြည်တော် လီၤမး ခီမီ နေပြည်တော် န့ၣ် ကဲခိၣ်ထီၣ်ဒီး အဝဲပှၤသံကွၢ်ဘၣ်ဃးလၢ KNU လၢအပူၤကွံာ်န့ၣ် USA ပဒိၣ် မၤစၢၤဝဲ KNU ဘၣ်ဃးလၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, ကၠီသးတၢ်ကီၢ်ခိၣ်သ့ၣ် တၢ်သ့ၣ်တဖၣ်န့ၣ် တဲဝဲ ခီမီဒီးတဲဝဲဒၣ်လၢ အလဲၤဝဲဒၣ်လၢ humanitarian တၢ်မၤစၢၤတခီပၤမး လၢခီမီန့ၣ် တမ့ၢ်လၢပဒိၣ်တကိးပဒိၣ်တမ့ၢ်ဘၣ်, တမ့ၢ်လၢထံကီၢ်တဘ့ၣ်ဒီးတဘ့ၣ်တမ့ၢ်ဘၣ်, အဝဲတဲဝဲလၢတၢ်သ့ၣ်တဖၣ်န့ၣ်လီၤမး. ခီမီန့ၣ် အဝဲန့ၣ် အဝဲတဲပၠးဝဲမး အိၣ်မး ခီမီပှၤထီၣ်တၢ်အိၣ်ဖှိၣ်တအိၣ်တဘျုးဂၤညါမး, အဝဲတဲပၠးဒီးအဂၤတမံၤဒီးတဲဝဲဒၣ်လၢ အဂၤတမံၤဒီး KNU အီၤန့ၣ် မ့ၢ်ကဲနာ်က့ rebel မ့ၢ်ပှၤပူထီၣ်လီတၢ်နာ်က့န့ၣ် ခီမီတဲဝဲလၢအတၢ်အိၣ်ဒီး very good credit မး တၢ် credit ဂ့ၤ, ကွၢ်ဒၣ်လၢတၢ် history န့ၣ်ဂ့ၤအဃိဒီးမၤသကိးတၢ်သ့ယါန့ၣ်မး, နာ်က့န့ၣ် အဝဲတမံၤတမံၤန့ၣ် လဲၤဝဲဒၣ်လၢ humanitarian လၢတၢ်တိစၢၤမၤစၢၤပှၤဘၣ်ကီဘၣ်ခဲ ပှၤဘၣ်တၢ်တတၢၢ်တနါရၢၢ်န့ၣ် အဝဲၤကျိၤဖီလာ်လီၤမး, တမ့ၢ်လဲၤဝဲဒၣ်လၢ ထံကီၢ်တဘ့ၣ်ဒီးတဘ့ၣ်အဖီလာ် ယသိးလၢ foreign အဝဲဒၣ် department အဖီလာ်ယဲန့ၣ်ဘၣ်မးနီၤ. အဝဲန့ၣ်တဲပၠးဝဲမး အဃိန့ၣ် အဲၣ်ဒိးတဲပၠးက့ၤသုဝဲအဃိန့ၣ် အဝဲပှၤကညီဖိန့ၣ် တၢ်ပၢဝဲဒၣ်တၢ်ဒုးတၢ်ယၤတမ့ၢ်လၢအကဝံၤဖဲဂီၤဖဲဟါဘၣ်. အဃိန့ၣ်မး အဃိန့ၣ်ဒီးတနံၤညါဒုးတဲပၠးသုပှဲၤမးတဒိၣ်တဆံး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပဒါ ပှၤဒိကနၣ်တၢ်ဖိကိးဂၤဒဲးနီၤ.